ကဲ ခဲအံၤန့ၣ် ပကလဲၤလၢကဲထံယိနီၤ, လၢဃိၣ်တံယုၢ်နီၤ, ကဲ ပကလဲၤစၢ်ဝဲနီၤ. ခိးကွၢ်နီၤ, ကဲအိၣ်တၢ်လီၢ်လၢသုးက့တၢနီၤ, ကဲယဟဲတုၤလံနီၤ, ယကလဲၤထီၣ်ကစၢၢ်ဟီကွၢ်စၢ်ဝဲ, တၢ်လီၢ်ကျါလီၤနီၤ, ယဟဲဒီးယနီၢ်မတၤသ့ၣ်နီၤ, ခိးကွၢ်နီၤ, ကတုၤဟီနီၤ, ပမ့ၢ်လဲၤထီၣ်ကစၢၢ်မး ပကနဲၣ်ပၠးသုဒီးနီၤ. ဖဲနလဲၤမ့ၢ်တုၤဝဲဒၣ်လၢဃိၣ်တံယုၢ်ကစၢၢ်ခီၣ်ထံးန့ၣ်နီၤ, နကဘၣ်ဒိးထီၣ်ဝဲဒၣ်ကါလၢတၢ်ကတီၤဘၣ်သ့ၣ်တဖၣ်နီၤ. ခဲအံၤန့ၣ်နီၤ ယအိၣ်ခိးကါ ယဒိးထီၣ်ဘၣ်ဒၣ်ကါန့ၣ်နီၤ, နာ်က့တကၠိၢ်ဖိန့ၣ် ကါကလဲၤလီၤနီၤ. လၢပကကွၢ်ဒီးစၢ်ဒီးခါဆူညါနီၤ, ယကျဲတၢ်အိၣ်သးမၤသးလဲၣ်နီၤ, လၢဃိၣ်တံယုၢ်ကစၢၢ်ဒီခိၣ်ပကလဲၤထီၣ်အဂီၢ်န့ၣ်နီၤ. နမ့ၢ်လဲၤတုၤဖဲန့ၣ်ဒီး နကထံၣ်ဘၣ်ဝဲဒၣ် ပှၤဟးဆါဝဲဒၣ်ခိၣ်ဖျီၣ်မနုၤသ့ၣ်, လၢနကလဲၤထီၣ်လၢဃိၣ်တံယုၢ်အခိၣ်ဒီ နကဘၣ်ကၠီၤဝဲဒၣ်တၢ်ဖိတၢ်လံၤသ့ၣ်တဖၣ်နီၤ, ထံအီၣ်မ့ၢ်မနုၤသ့ၣ်နီၤ, နကထံၣ်ဘၣ်ဝဲဒၣ်ပှၤဟးဆါတၢ်အကလုာ်ကလုာ်နီၤ. နမ့ၢ်လဲၤထီၣ်ဝဲဒၣ်လၢဃိၣ်တံယုၢ်ကစၢၢ်န့ၣ်နီၤ, ခီဖျိလၢကျဲကီအဃိန့ၣ်, နကဘၣ်အိၣ်ခိးဝဲဒၣ်ကါဟဲက့ၤလီၤသ့ၣ်တဖၣ်နီၤ. ကါကျါအံၤဟဲက့ၤလီၤမ့ၢ်လၢာ်မးန့ၣ် မ့ၢ်နကါသ့ၣ်တဖၣ်ကဘၣ်လဲၤထီၣ်လီၤနီၤ. ကါမ့ၢ်ထီၣ်န့ၣ် ကဘၣ်ထီၣ်ဝဲဒၣ်တပၤ, မ့ၢ်လီၤန့ၣ် ကဘၣ်လီၤဝဲဒၣ်တပၤလီၤနီၤ. ခီဖျိလၢကျဲကီအဃိကစၢၢ်ထီအဃိန့ၣ်နီၤ, ပကဘၣ်အိၣ်ခိးလိာ်သးဝဲဒၣ်လီၤနီၤ. ဖဲလၢကါသ့ၣ်တဖၣ်ဟဲလီၤဝံၤအလီၢ်ခံန့ၣ်နီၤ, ဝဲပကါသ့ၣ်တဖၣ်ပကလဲၤထီၣ်လီၤနီၤ. ခိးကွၢ်လၢ်ဒီးနီၤ, တၢ်ဂီၤမူလၢပဟဲဒီးခါဆူညါလၢကစၢၢ်ဒီခိၣ်မၤသးဒ်လဲၣ်နီၤ, တမူတကိးသ့ၣ်နီၤ.